မုၢ်ဟါလီၤ နီၢ်သးဂံၢ်ဘါ, တၢ်ဂ့ၢ် တၢ်ဆိၣ်ဂ့ၤအနီၣ်ဝံၣ်ခံ, မၤတၢ်အဆၢဒိၣ် 20 အဆၢဖိ 35, ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. တဘျီတၢ်အိၣ်ဖှိၣ်သရၣ်တဂၤ, အဝဲဖဲကတိၤသကိးတၢ်ဒီးအတၢ်အိၣ်ဖှိၣ်သးပှၢ်မုၣ်တဂၤဒီး, အဝဲတဲဝဲလၢအနီၢ်ကစၢ်ဒၣ်ဝဲ ပလုၢ်ဘၣ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤအီၤ လီၤလီၤဆီဆီတမံၤ လၢတၢ်လၢအမၤဝဲဒီးကစၢ်ယွၤဆိၣ်ဂ့ၤအီၤန့ၣ်လီၤ. အဝဲတဲဝဲလၢတနွံဒီးတနွံ တၢ်မၤဘူၣ်လၢတၢ်ဟ့ၣ်လၢမုၢ်အိၣ်ဘှံးအနံၤ စးထီၣ်လၢဂီၤတၢ်ဘါ တုၤလၢဟါတၢ်ဘါန့ၣ်, ဒီတလါညါ သဲမၤနီၣ်မၤဃါကွဲးန့ၣ် ကအိၣ်ဝဲလၢအကလီၢ်ဘျဲၣ်န့ၣ်လီၤ. ဘၣ်ဆၣ် တၢ်လၢတၢ်ပလုၢ်ဘၣ်တၢ်လီၤဆီတမံၤန့ၣ် ကစၢ်ယွၤအဘျုးတဆံးလီၤစှၤလီၤဝဲလၢသဲဂီၤအမဲာ်ညါ, တၢ်ဆိၣ်ဂ့ၤတဖၣ် ဟဲဝဲလၢကျဲလၢတၢ်တနၢ်ပၢၢ်ဘၣ်န့ၣ်လီၤ. ဒီးသရၣ်န့ၣ်တဲဝဲလၢ ကစၢ်ယွၤန့ၣ်နဟ့ၣ်က့ၤအီၤတၢ်တနၢၤဘၣ်. ကစၢ်ယွၤန့ၣ် မ့ၢ်ကစၢ်တဂၤလၢအသူၣ်အိၣ်သးအိၣ်ဝဲပှၤထီဘိန့ၣ်လီၤ. အဝဲအဲၣ်ဒိးဝဲလၢပကသ့ၣ်ညါအဘျုး, ဒီးဟ့ၣ်ဆူက့ၤတၢ်လၢအီၤန့ၣ်လီၤ. လံာ်စီဆှံစ့ၢ်ကီး သိၣ်လိပှၤလၢပကဟ့ၣ်မၤဂ့ၤမၤစၢၤတၢ်, မၤစၢၤပှၤဖှီၣ်ဖိယာ်ဖိ, ဒီးပှၤလၢအလိၣ်ဘၣ်ပတၢ်မၤစၢၤတဖၣ်န့ၣ်လီၤ. လံာ်စီဆှံတဲပှၤဆှံဆှံလၢ အဘၣ်ထွဲဒီးတၢ်ဟ့ၣ်ဆၢက့ၤကစၢ်ယွၤ ဆံဆဲၣ်ပူတပူ လၢအမ့ၢ်ကစၢ်ယွၤအတၢ်န့ၣ်လီၤ. ပမ့ၢ်မၤဒီး ကစၢ်ယွၤကလူလီၤတၢ်ဆိၣ်ဂ့ၤလၢပဂီၢ်သပှၢ်ကတၢၢ်န့ၣ်လီၤ. တၢ်ထုကဖၣ်, ကစၢ်ယွၤဧၢ, မၤစၢၤပှၤဒ်သိး ပကမ့ၢ်နဖိတဖၣ်လၢအသးအိၣ်မၤဂ့ၤမၤစၢၤတၢ်, ဒီးသးလၢအအဲၣ်ဟ့ၣ်တၢ်န့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.